ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, ခဲအံၤန့ၣ် ယအဲၣ်ဒိးတဲပၠးသုပှၤလီၤဆီတကလုာ်လၢအအိၣ်ဝဲဒၣ်လၢ Andaman ကီၢ်အဖီခိၣ်အဂ့ၢ်န့ၣ်လီၤ. ဒီးလၢ 2022 လါ October န့ၣ် ယလဲၤဟးဝဲဒၣ်လၢ Andaman ကီၢ် လၢကလဲၤအိၣ်ကိးဝဲဒၣ် ဒီပုၢ်ဝဲၢ်ကညီဖိလၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးလၢယတၢ်လဲၤတဘျီဝဲန့ၣ် ယစံးဘျုးဘၣ်ဝဲဒၣ် ယတံၤစးမိၣ်ဒီးအဟံၣ်ဖိဃီဖိ, ဒီးအါတက့ၢ်ဒီပုၢ်ဝဲၢ်လၢ Andaman ဖဲန့ၣ်သ့ၣ်ညါအီၤဒ်အမ့ၢ်ဒၣ်အါကျိာ်န့ၣ်လီၤ. ဒီးတံၤအါကျိာ်ဒီးဝဲအနီၢ်ကစၢ်ဒီးဝဲ ဟးဆှဲက့ၤဆှဲယၤ အံးထွဲကွၢ်ထွဲယၤ တၢ်လိၣ်တၢ်လဲခဲလၢာ်ခဲဆ့, ဒီးလၢအဝဲအဃိဒီးဝဲန့ၣ်နီၤ ယဟံးစုကွၢ်မဲာ်ဘၣ်သူၣ်က့သးပှၢ်ခိၣ်နၢ်သရၣ်သမါဒီပုၢ်ဒီဝဲၢ်နီၤ သူၣ်စၢ်သးဘီၣ်ဒိၣ်တဂၤတုၤလၢအဆံးတဂၤအဃိန့ၣ်နီၤ ယသးခုဝဲဒၣ်ဒိၣ်မး. ဒီးခဲအံၤန့ၣ် ယအဲၣ်ဒိးတဲပၠးသုနီၤ သုမ့ၢ်လဲၤဟးဖဲန့ၣ်န့ၣ် ပှၤလၢသုကြၢးသ့ၣ်ညါအဂ့ၢ်အကျါန့ၣ် ပှၤထူလံၤဖိလၢအအိၣ်လၢဖဲန့ၣ်အဂ့ၢ်အကျိၤပာ်စ့ၢ်ကီးန့ၣ်လီၤ. ဒီးလၢ Andaman ကီၢ်အဖီခိၣ်န့ၣ် အိၣ်ဝဲဒၣ်ပှၤကညီ, ဒီးလၢခံန့ၣ် ကီၢ်လၤသူသ့ၣ်တဖၣ်ဟဲအိၣ်ဝဲဒၣ်အါမး ဘၣ်ဆၣ်ဒီးတချုးဒံး ကီၢ်လၤသူဒီးပှၤကညီသ့ၣ်တဖၣ်ဟဲဒံးဘၣ်န့ၣ် မတၤအိၣ်ဖဲန့ၣ်လဲၣ်. ပှၤထူလံၤဖိလၢအမ့ၢ်ဒၣ်ကပလံၤဘ့ၣ်ဆ့ဒၢသ့ၣ်တဖၣ် အိၣ်ဝဲဒၣ်ဖဲန့ၣ်ဒီး အဝဲသ့ၣ်တဖၣ်မ့ၢ်ဒၣ်ပှၤမံၤလၢ်ဖိန့ၣ်လီၤ. ဒီးပှၤကညီဖိသ့ၣ်တဖၣ်လဲၤတုၤလၢကီၢ်ဖဲန့ၣ်လၢကျဲဒ်လဲၣ် မ့ၢ်ဧါနီၤ. တုၤမ့ၢ်ပနၢ်ဟူလၢပှၤကညီဖိအိၣ်လၢဖဲန့ၣ်န့ၣ် ပဆိကမိၣ် ပှၤသ့ၣ်တဖၣ်လဲၤဒီးချံဧါ လဲၤဒီးကဘီဧါ လဲၤဒီးကဘီယူၤဧါ မတၤလဲၤကိးလဲၣ် လဲၤဝဲလၢကျဲဒ်လဲၣ် လဲၤပီၢ်ထံလၢပီၣ်လဲၣ်ပူၤဧါနီၤ. ဒီးမ့ၢ်အအီၣ်ညၣ်အုၣ်ထံဧါ တဲပှၤညီကျိာ်ဘၣ်ဒ်ဧါ အဟံးဒၢကီၢ်လၤသူ အဟံးဒၢကီၢ်လၤဝါ okay တၢ်သံကွၢ်ဟဲထီၣ်ဝဲဒၣ်အကလုာ်ကလုာ် ဘၣ်ဆၣ်ဒီးပထံၣ်ဘၣ်ဒၣ်အါမးနီၤ ပှၤကညီဖိအိၣ်ဖဲန့ၣ်သ့ၣ်တဖၣ် လုၢ်လၢ်ထူသနူတၢ်ဆဲးတၢ်လၤမ့ၢ်တၢ်ဒ်သိးဒီးပဝဲသ့ၣ်တဖၣ်လီၤနီၤ. သုထံၣ်ဝဲဒၣ်ယ video သ့ၣ်တဖၣ် ယ post သ့ၣ်တဖၣ်မ့ၢ်ဂ့ၤ ဘၣ်ဆၣ်ဒီးလၢပှၤကပလံၤဖိလၢအိၣ်ဖဲန့ၣ်သ့ၣ်တဖၣ်မး ပှၤသ့ၣ်တဖၣ်အံၤအိၣ်ဟဲလၢဖဲလဲၣ် မ့ၢ်ဧါလၢကီၢ်တဘ့ၣ်န့ၣ်အဖီခိၣ် ကပလံၤဘၣ်အိၣ်လၢ Africa မ့ၢ်ဧါ ကပလံၤလၢအိၣ်လၢ Andaman ကီၢ်အဖီခိၣ်လၢအိၣ်လၢကီၢ်မိၢ်ပှၢ် Asia, how comes မ့ၢ်ဧါလၢကျဲဒ်လဲၣ်. အဃိသတးန့ၣ် ယကတဲပၠးသုအဝဲသ့ၣ်အဂ့ၢ်အကျိၤန့ၣ်လီၤ. ဒီးမ့ၢ်ဝဲဒၣ်တၢ်လီၤထုးန့ၢ်သးဒိၣ်မး ဒီးသုမ့ၢ်ပာ်လီၤသးလၢသုကလဲၤဟးဝဲဒၣ်လၢ Andaman ကီၢ်န့ၣ် သုကဘၣ်သ့ၣ်ညါဝဲဒၣ် ပှၤသ့ၣ်တဖၣ်အဂ့ၢ်အကျိၤ ဘၣ်မနုၤအဃိလဲၣ် အိၣ်ဒီးတၢ်သိၣ်တၢ်သီတၢ်ဘျၢလၢ နကဘၣ်လူၤပိာ်မၤထွဲဒၣ်န့ၣ်လီၤ. အဃိသတးန့ၣ် အိၣ်ခိးဒိကနၣ်ဝဲဒၣ်နီၤ ပှၤသ့ၣ်တဖၣ်အဂ့ၢ်အကျိၤန့ၣ်တက့ၢ်. Andaman ဒီး Nicobar Islands ဝဲအံၤန့ၣ် မ့မ့ၢ်ဒၣ်ကီၢ်ဆံးဆံးဖိလၢပီၣ်လဲၣ်ပူၤဘၣ်ဆၣ် မ့ၢ်ဒၣ်ကီၢ်တဖျၢၣ်လၢအပှဲၤဝဲဒၣ်ဒီးတၢ်လီၤထုးန့ၢ်သူၣ်ထုးန့ၢ်သးသ့ၣ်တဖၣ်န့ၣ်လီၤ. ဒီးကီၢ်ဝဲအံၤန့ၣ် လၢပဝဲပှၤကညီဖိသ့ၣ်တဖၣ်အဂီၢ်န့ၣ် တၢ်လၢအလီၤထုးန့ၢ်သးန့ၣ် မ့ၢ်ဝဲဒၣ် ပသ့ၣ်ညါဘၣ်ဝဲဒၣ်လၢပှၤကညီဖိအိၣ်ဝဲဒၣ်လၢကီၢ်ဝဲန့ၣ်အဖီခိၣ်န့ၣ်လီၤ. ဒီးတုၤမ့ၢ်ပသ့ၣ်ညါလၢ အိ ပှၤကညီဖိအိၣ်လၢကီၢ်န့ၣ်အဖီခိၣ်န့ၣ် တၢ်သံကွၢ်ဟဲထီၣ်ဝဲဒၣ်လၢပတၢ်ဆိကမိၣ်ပူၤ အိ ပှၤသ့ၣ်တဖၣ်အံၤလဲၤတုၤလၢ ကီၢ်ဝဲန့ၣ်လၢကျဲဒ်လဲၣ် အလဲၤဒီးချံဧါ အလဲၤဒီးကဘီ အလဲၤဒီးကဘီယူၤဧါ မတၤလဲၤကိးလဲၣ် လဲၤဝဲဒၣ်လၢကျဲဒ်လဲၣ် သ့ၣ်ညါဝဲဒ်လဲၣ်. ဒီးမ့ၢ်ဝံၤန့ၣ် ပတၢ်သံကွၢ်အိၣ်ထီၣ်ဝဲဒၣ်လၢအလဲၤအိၣ်ဖဲန့ၣ်ဆံးအံၤလံလဲၣ် ဒီးအဖံးအီၣ်မၤအီၣ်ဒ်လဲၣ် အအီၣ်ညၣ်အုၣ်ထံစ့ဧါနီၤ အကူနံၤဧါ ကၤဆ့ကၤကညီဧါဒ်လဲၣ် တၢ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်လၢ ဒုးအိၣ်ထီၣ်ဝဲဒၣ်ပတၢ်ဆိကမိၣ် ဒီးပမ့ၢ်ကွၢ်ဝဲဒၣ်ကီၢ်ဝဲအံၤန့ၣ် လၢဟီၣ်ခိၣ်တၢ်သူၣ်လီၤသးအဖီခိၣ်န့ၣ် အဝဲအိၣ်ဘူးဝဲဒၣ်ဒီးကီၢ်ပယီၤဖးဒိၣ်ညါန့ၣ်လီၤ. ဒီးကီၢ်ဝဲအံၤန့ၣ်မ့ၢ်ဝဲဒၣ် India Territory စံးတၢ်န့ၣ်မ့ၢ်ဒၣ်ကီၢ် India အတၢ်ပၢ မ့ၢ်အိၣ်ဘူးဝဲဒၣ်ဒီးကီၢ်ပယီၤဒၣ်လဲာ်. ဒီးလၢအဲကလံးပၢတၢ်စိဒီးဝဲန့ၣ် အဲကလံးလဲၤယီၢ်လီၤဝဲဒၣ်ခီၣ်လၢဖဲန့ၣ် ဒီးထံၣ်န့ၢ်ဝဲဒၣ်လၢကီၢ်အဖီခိၣ်န့ၣ် အိၣ်ဝဲဒၣ်ဒီးသ့ၣ်ပှၢ်သ့ၣ်တဖၣ် ဒီးအဝဲကိးလီၤဝဲဒၣ်ပှၤကညီဖိသ့ၣ်တဖၣ် လၢအအိၣ်ဝဲဒၣ်လၢတီအူမ့ၢ်ဂ့ၤ, အိၣ်ဝဲဒၣ်လၢဆီထံမ့ၢ်ဂ့ၤ, အိၣ်ဝဲဒၣ်လၢထံထၣ်စွ့မ့ၢ်ဂ့ၤနီၤ, ပျ့မနါတၢ်လီၢ်ဖဲန့ၣ်သ့ၣ်တဖၣ်, ဒီးလဲၤစိာ်ဝဲဒၣ်လၢကီၢ်ဝဲန့ၣ်အဖီခိၣ်လၢကမၤဝဲဒၣ်သ့ၣ်ပှၢ်အဂီၢ်န့ၣ်လီၤ. ဒီးပှၤကညီသ့ၣ်တဖၣ်န့ၣ် ပသ့ၣ်ညါဝဲဒၣ်လၢ အတၢ်န့ၢ်သါအိၣ်ဝဲဒၣ်တမံၤလၢအဝဲသ့ၣ်အိၣ်မူဖိမံလိာ်သးဒီးန့ဆၢၣ်မ့ၢ်ဧါ, ဒီးပှၤကညီန့ၣ်မၤသ့ၣ်နီၤ ကွၢ်ကဆီ တၢ်ဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်လုၢ်အီၣ်သးသမူတၢ်လုၢ်တၢ်လၤတခါ လၢတၢ်န့ၣ်အဃိန့ၣ် ကီၢ်လၤဝါသ့ၣ်တဖၣ်ထံၣ်န့ၢ်ဝဲဒၣ်ပှၤကညီဖိလၢအကမ့ၢ်ဝဲဒၣ်ပှၤလၢအကြၢးအဘၣ်ဝဲဒၣ်ကီၢ်ဖဲန့ၣ်ဒီးလဲၤကိးလီၤဝဲဒၣ်န့ၣ်လီၤ. ဒီးပှၤကညီဖိလဲၤအိၣ်ဝဲဒၣ်လၢကီၢ်ဖဲန့ၣ်န့ၣ် ကအိၣ်ဝဲဒၣ်အနံၣ် 100 ဃၣ်ဃၣ်, ဘၣ်ဆၣ်ဒီး ပှၤထူလံၤဖိလၢအမ့ၢ်ဒၣ်ပှၤမံၤလၢ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢကီၢ်ဖဲန့ၣ်န့ၣ် အနံၣ်ဝဲဒၣ်လၢ 6000 ညါန့ၣ်လီၤ. တမ့ၢ်ဒၣ်နံၣ်လၢအစှၤဘၣ်နီၤ, အနံၣ် 6000 ညါ, ဒီးမ့ၢ်ဝဲဒၣ်တၢ်လီၤကမၢကမၣ်တမံၤလၢ ပှၤထူလံၤဖိလၢအမ့ၢ်ဝဲဒၣ်နီၤ ကပလံၤသ့ၣ်တဖၣ်နီၤ, ပှၤသ့ၣ်တဖၣ်န့ၣ် အညၣ်သူဒိၣ်မးဒီး လီၤဆိကမိၣ်ဒီး အက့ၢ်အဂီၤလီၤဂာ်ဝဲဒၣ်လၢပှၤအိၣ်ဟဲလၢကီၢ်အၤဖရံကၤ, ဘၣ်ဆၣ်ဒီးအဝဲသ့ၣ်အိၣ်ဝဲဒၣ်လၢကီၢ်ဆံးဆံးဖိတဖျၢၣ်န့ၣ်နီၤ, ဒီးပှၤသ့ၣ်တဖၣ်လၢအနံၣ် 6000 အတီၢ်ပူၤန့ၣ်မ့ၢ်ဒၣ် ပှၤမံၤလၢ်ဖိသ့ၣ်တဖၣ်, ဒီးအါတက့ၢ်န့ၣ် ပှၤသ့ၣ်ညါအီၤလၢအမ့ၢ်ဒၣ်ပှၤလီၤရၢၢ်လီၤစၢၤ ပှၤလီၤပျံၤလီၤဖုး, နလဲၤမၤဘူးအီၤတဘူၣ်ဘၣ်, အဝဲသ့ၣ်ကခးသံနၤ လၢအချံၣ်ဧိၤပျၢ်ဧိၤ လၢအအိၣ်ဒီးတၢ်စုၣ်တၢ်ပျၢ်ဒီး အဝဲသ့ၣ်မ့ၢ်ထံၣ်ဝဲဒၣ်ပှၤဟဲဘူးထီၣ်န့ၣ် ကိးပသူဝဲဒၣ် မ့ၢ်ဝံၤန့ၣ် ခ လီၤဝဲဒၣ်လၢချံၣ်ဧိၤပျၢ်ဧိၤသ့ၣ်တဖၣ်န့ၣ်လီၤ. အဃိသတးန့ၣ်နီၤ ပှၤပျံၤဘၣ်ဝဲဒၣ်အဝဲသ့ၣ်တဖၣ်ဒီးပှၤတလဲၤမၤဘူကြီဘၣ်. ဘၣ်ဆၣ်ဒီးနမ့ၢ်ကွၢ်န့ၣ် ပှၤသ့ၣ်တဖၣ်အံၤန့ၣ် အမ့ၢ်ဝဲဒၣ်ပှၤလၢအဒီသဒၢလီၤအသးလီၤ. တအဲၣ်ဒိးဝဲဒၣ်လၢနီၤ ပှၤကလဲၤမၤဟးဂီၤအဝဲသ့ၣ်အဒူၣ်အထၢဒီးအလီၢ်အကျဲဒီးအတၢ်အိၣ်တၢ်ဆိးဘၣ်. အဃိသတးန့ၣ် ပနၢ်ပၢၢ်ဝဲဒၣ်သ့လီၤ. ပဝဲကိးဂၤဒဲးန့ၣ် ပအဲၣ်ဝဲဒၣ်ပဟံၣ်ဖိဃီပတၢ်လီၢ်တၢ်ကျဲဒီး ပှၤမ့ၢ်ကဟဲမၤဟးဂီၤန့ၣ်နီၤ ပကတြီဆၢဝဲဒၣ်သပှၢ်တၢၢ်လီၤ. အဃိသတးန့ၣ်နီၤ ပှၤထူလံၤဖိဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်တြီဆၢဝဲဒၣ်နီၤ လၢချံၣ်ဧိၤပျၢ်ဧိၤန့ၣ်နီၤ ပထံၣ်ဘၣ်ဝဲဒၣ်န့ၣ်လီၤ. ဒီးပှၤအိၣ်ဝဲဒၣ်လၢဖဲန့ၣ်လၢအကဲဝဲဒၣ်နီၤ ပှၤမံၤလၢ်လၢအသူဖံးနီၤ ပမ့ၢ်တဲလၢတၢ်ကတိၤလၢပနၢ်ပၢၢ်ညီန့ၣ် ကပလံၤသ့ၣ်တဖၣ်န့ၣ် အိၣ်ဝဲဒၣ် တကလုာ်ခံကလုာ်ညါန့ၣ်လီၤ. ဒီးဘၣ်တၢ်သ့ၣ်ညါအီၤတဖုလၢအမ့ၢ်ဝဲဒၣ် Sentinelese နီၤ ပှၤအိၣ်ဝဲဒၣ်လၢ အဝဲသ့ၣ်န့ၣ်နီၤ Sentinelese သ့ၣ်တဖၣ်န့ၣ် အမ့ၢ်ဝဲဒၣ် tribe နီၤ ကလုာ်ဒူၣ်ဖိတကလုာ်လၢ အအိၣ်ဝဲဒၣ်လၢ Andaman ကီၢ်ဖဲန့ၣ် ဒီးအိၣ်ဝဲဒၣ်လၢကီၢ်တဖျၢၣ်န့ၣ် အိၣ်ဝဲဒၣ်လၢ Andaman အဝဲန့ၣ် northern နီၤ North Sentinelese ဖဲန့ၣ် အိၣ်ဝဲဒၣ်လၢကီၢ်ဝဲန့ၣ်နီၤ အဘၣ်တၢ်သ့ၣ်ညါဝဲဒၣ်အမံၤလၢအမ့ၢ်ဒၣ် North Sentinelese Island ဒီးဖဲန့ၣ်န့ၣ် ပှၤလဲၤမၤဘူအဝဲသ့ၣ်ဘၣ်. ဘၣ်မနုၤဃိလဲၣ် အဝဲသ့ၣ်မ့ၢ်ဒၣ်ပှၤမံၤလၢ် ဒီးအဝဲသ့ၣ်အိၣ်ဝဲဒၣ်ဒီးအကစၢ် အဒူၣ်အထၢဒၣ်ဝဲ ဒီးအဝဲသ့ၣ်တဖၣ်တမၤဘူဝဲဒၣ် ပှၤဂုၤပှၤဂၤမ့ၢ်ဂ့ၤ ပှၤလဲၤမၤဘူဝဲဒၣ် အဝဲသ့ၣ်မ့ၢ်ဂ့ၤန့ၣ် တန့ၢ်ဘၣ်န့ၣ်လီၤ. ဒီးဖဲအံၤန့ၣ် ယကွၢ်ဝဲဒၣ်လၢ ကီၢ်လၤသူပဒိၣ်နီၤ မၤဒၣ် census နီၤ စံးတၢ်န့ၣ် ဂံၢ်ဒွးဝဲဒၣ်နီၣ်ဂံၢ်ဒီး ဘၣ်သ့ၣ်သ့ၣ်န့ၣ် နီၣ်ဂံၢ်ဝဲအံၤတမ့ၢ်ဝဲဒၣ်တၢ်လၢ အလီၤတံၢ်လီၤဆဲးဘၣ် ခီဖျိလၢပှၤလဲၤမၤဘူအဝဲသ့ၣ်တန့ၢ်တသ့ဘၣ်မ့ၢ်ဧါ. ဘၣ်ဆၣ်ဒီးပာ်ဖျါထီၣ်ဝဲဒၣ်လၢနီၤ မ့မ့ၢ်ဒၣ် Jarawa နီၤ Jarawa ဒူၣ်တဒူၣ်န့ၣ် အိၣ်ဝဲဒၣ်အဂၤန့ၣ် 514 ဂၤထဲန့ၣ်နီၤ 514 ဂၤထဲန့ၣ် တမ့ၢ်ဝဲဒၣ်အါပသ့ၣ်ဘၣ်. ဘၣ်ဆၣ်ဒီးအါဒိၣ်န့ၢ်ဒံးဝဲ Sentinelese နီၤ Sentinelese န့ၣ်နီၤ အကအိၣ်ဝဲဒၣ်အဂၤ 50 ထဲန့ၣ်လီၤနီၤ လၢ 2011 တၢ်ပာ်ဖျါ ဆီတဒူၣ်အံၤအဂီၢ်န့ၣ်နီၤ တၢ်ဘျၢသ့ၣ်တဖၣ်ဘၣ်တၢ်ထုးထီၣ်ဝဲဒၣ်နီၤ. အဃိသတးန့ၣ်လၢ Sentinelese ကီၢ်ဖဲန့ၣ်န့ၣ် ပှၤလဲၤတန့ၢ်ဘၣ် ပဒိၣ်တြီဝဲဒၣ်ဃံဃံလီၤနီၤ. ဒီးမ့မ့ၢ်ဝဲဒၣ်လၢ Jarawa သ့ၣ်အိၣ်တၢ်လီၢ်န့ၣ် အဝဲသ့ၣ်အိၣ်ဝဲဒၣ်လၢ Middle Andaman ဖဲန့ၣ် ဒီးဒီပုၢ်ဝဲၢ်သ့ၣ် နမ့ၢ်အိၣ်ဝဲဒၣ်လၢ ထံကီၢ်အဂၤတဘ့ၣ်ဒီး နမ့ၢ်ကလဲၤဟးဝဲဒၣ်လၢပှၤကညီဖိအိၣ်တၢ်လီၢ်လၢ Andaman န့ၣ် နလဲၤအဆိကတၢၢ်န့ၣ် နကလဲၤဆီလီၤဝဲဒၣ်ကဘီယူၤလၢဝ့ၢ်ခိၣ်ဖီဘျဲဖဲန့ၣ်န့ၣ်လီၤ. မ့ၢ်ဝံၤန့ၣ် နကဘၣ်ဒိးထီၣ်ဒၣ်ကဘီ နကဘၣ်ဒိးထီၣ်ဝဲဒၣ်သိလ့ၣ် ဒီးနကဘၣ်လဲၤဝဲဒၣ်အနၣ်ရံၣ်လၢအဆံညါ လၢနကလဲၤတုၤဝဲဒၣ်လၢပှၤကညီဒူသဝီန့ၣ်လီၤ. ဒီးပှၤကညီဖိသ့ၣ်တဖၣ်န့ၣ် အဝဲသ့ၣ်လၢပူၤကွံာ်လဲၤနုာ်လီၤဝဲဒၣ်သီသီလၢကီၢ်ဖဲန့ၣ်န့ၣ် အဝဲသ့ၣ်အိၣ်ဘူးဝဲဒၣ်ဒီး Port Blair မ့ၢ်ဂ့ၤ အိၣ်ဝဲဒၣ်လၢ Port Blair တၢ်လီၢ်ဖဲန့ၣ်သ့ၣ်တဖၣ်မ့ၢ်ဂ့ၤ ဘၣ်ဆၣ်ဒီးလၢခံန့ၣ် ကလုာ်ဂၤဟဲနုာ်အါထီၣ်နီၤ ကီၢ်လၤသူသ့ၣ်တဖၣ်ဟဲနုာ်လီၤအါထီၣ်န့ၣ် ဒ်ပှၤကညီန့ဆၢၣ်အသိးန့ၣ် ပအဲၣ်ဝဲဒၣ်တၢ်မုာ်တၢ်ခုၣ် တၢ်လီၢ်လၢအဘှ့ၣ်အဘှီၣ်ဒီး ပတအဲၣ်ဝဲဒၣ်တၢ်ဆူးတၢ်ဆှဲးဘၣ်. အဃိသတးန့ၣ် အဝဲသ့ၣ်တဖၣ်သုးဝဲဒၣ်လီၤတဆီဆီန့ၣ် က့ၤထီၣ်သုးဝဲဒၣ်အသးလၢ Andaman ကီၢ် လၢကလံၤစိးတခီန့ၣ် ဒီးအိၣ်ဝဲဒၣ်လၢ Middle Andaman ဖဲန့ၣ်န့ၣ်လီၤ. ဒီးနမ့ၢ်လဲၤန့ၣ် နကဘၣ်လဲၤခီဘၣ်ဝဲဒၣ် Jarawa သ့ၣ်အိၣ်တၢ်လီၢ် ဒီး Jarawa သ့ၣ်န့ၣ် အမ့ၢ်ဝဲဒၣ် tribe နီၤ ကပလံၤဒူၣ်ဖိတဒူၣ်လၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ် ဒီးအဝဲသ့ၣ်တဖၣ်န့ၣ်နီၤ ကၢဝဲဒၣ်အခိၣ်သၣ်ဃံလၢ တၢ်ကံးညာ်ဂီၤဂီၤနီၤ ကိးဂၤဒဲး ဒီး အါတက့ၢ်န့ၣ် အဝဲသ့ၣ်တကူတကၤတၢ်ဘၣ်နီၤ မၤဘၢဝဲဒၣ်လၢအတၢ်ဖိတၢ်လံၤဖိတစဲးတမှဲးလီၤ. ဘၣ်ဆၣ်ဒီး မုၢ်မဆါတနံၤန့ၣ် ပထံၣ်ဘၣ်ဒၣ်လၢအဝဲသ့ၣ်တနီၤနီၤကူကၤထီၣ်တၢ်အိၣ်လံနီၤ ကူကၤထီၣ်တၢ်ကူတၢ်ကၤဒီး နကထံၣ်ဘၣ်ဝဲဒၣ်အဝဲသ့ၣ်လၢကျဲကပၤသ့ၣ်လၢသိလ့ၣ်မ့ၢ်လဲၤခီဝဲဒၣ် ဒီးတၢ်လၢနကဘၣ်သ့ၣ်ညါန့ၣ်နီၤ နမ့ၢ်လဲၤဝဲဒၣ်န့ၣ် သိလ့ၣ်ဒၣ်ဝဲန့ၣ် ကဘၣ်ပတုာ်ဝဲဒၣ်ကိးခိၣ်ဒဲးလၢ gate လၢတၢ်ပာ်ပနီၣ်လီၤ. ဖဲန့ၣ်န့ၣ် ကီၢ်လၤသူကီၢ် ပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကစံးဝဲဒၣ်တၢ် မ့ၢ်ဝံၤန့ၣ်နီၤ နၣ်ရံၣ်နၣ်ဖီတၢ်ဆၢကတီၢ်ဒၣ်ဝဲအိၣ်ဝဲဒၣ် တၢ်ပာ်လီၤဝဲဒၣ်လၢ သိလ့ၣ်ကဟးထီၣ်အဆၢကတီၢ်ဒီး သိလ့ၣ်ကိးခိၣ်ဒဲးန့ၣ် ကဘၣ်ဟးထီၣ်ဒၣ်ဃူဃူလၢနၣ်ရံၣ်လၢတၢ်ပာ်ပနီၣ်ဝဲဒၣ်အဆၢကတီၢ် နၣ်ရံၣ်မ့ၢ်တဘၣ်ဒံးဘၣ်န့ၣ် တၢ်တပျဲလဲၤသိလ့ၣ်နီတခိၣ်ဘၣ် ဒီး ဘၣ်လဲၤခီဝဲဒၣ် Jarawa သ့ၣ်တဖၣ်အတၢ်လီၢ်န့ၣ်လီၤ. ဒီးဒ်တံစၢ်မိၣ်တဲပျဲယၤအသိးန့ၣ် ဖဲလၢပှၤတ့ဝဲဒၣ်သိလ့ၣ်ကျဲနီၤ အဆၢကတီၢ်လၢလဲၤခီဝဲဒၣ် Jarawa သ့ၣ်အိၣ်တၢ်လီၢ်န့ၣ်နီၤ Jarawa သ့ၣ်ခးသံဝဲဒၣ် ပှၤတ့ဝဲဒၣ်ကျဲမ့ၢ်ဂ့ၤ ပလံးမ့ၢ်ဂ့ၤသ့ၣ်နီၤ တဘျုးဂၤညါနီၤ ခီဖျိလၢကဲဝဲဒၣ်အဝဲသ့ၣ်တၢ်လီၢ်တၢ်ကျဲနီၤ ဒီးအဝဲသ့ၣ်န့ၣ် ပှၤဟဲနုာ်လီၤလၢအလီၢ်ကျဲန့ၣ် ခးသံဝဲလီၤ. ဘၣ်ဆၣ်ဒီးနီၤ လၢခံတဝဲန့ၣ်နီၤ ပှၤမၤန့ၢ်ဝဲဒၣ်ဖိသၣ်ဖိတဂၤ, ပှၤအဝဲသ့ၣ်အကျါတဂၤမ့ၢ်နီၤ, ဘၣ်ဒိဒီးပှၤမၤန့ၢ်ဝဲဒၣ်ဒီးတၢ်က့ၤစိာ်ဝဲဒၣ်အီၤလၢဝ့ၢ်ပူၤဒီး တၢ်ကူစါယါဘျါအီၤမ့ၢ်န့ၣ် တၢ်သိၣ်လိဝဲဒၣ်ကီၤလၤသူကျိာ် မ့ၢ်ဝံၤန့ၣ် တၢ်ဒုးသ့ၣ်ညါဝဲဒၣ်အီၤ တၢ်ဂ့ၢ်တၢ်ကျိၤအီၤလၢပတ့ဝဲဒၣ်ကျဲဝဲအံၤ တမ့ၢ်လၢကမၤဘၣ်ဒိဘၣ်ထံးအဝဲသ့ၣ်ဘၣ်ဒီး ဒ်သိးပှၤကဆဲးကျၢ communicate ဒီးအဝဲသ့ၣ်အဂီၢ် ဖဲန့ၣ်မးန့ၣ် လၢခံမးန့ၣ်နီၤ တၢ်ဆဲးကျၢအိၣ်ထီၣ်ဝဲဒၣ်န့ၣ်လီၤ. ဒ်လဲၣ်ဂ့ၤသ့ၣ်န့ၣ် ပှၤသ့ၣ်တဖၣ်န့ၣ် အိၣ်ဝဲဒၣ်ဒ်အလီၢ်အကျဲ ဒ်အကစၢ်အလုၢ်အဆိလီၤမ့ၢ်နီၤ, တမၤဃုာ်ဒီးအဝဲန့ၣ်ပှၤဂၤဘၣ်ဒီး မ့ၢ်ဒၣ်ပှၤသ့ၣ်တဖၣ်လၢအိၣ်ဝဲဒၣ်ဒ်ပှၤမံၤလၢ်အသိး အဝဲအိၣ်လၢပှၢ်ပူၤဟးခးအီၣ်တၢ်ဒ်န့ၣ်လီၤနီၤ, တမ့ၢ်လၢအိၣ်လၢဟံၣ်လၢဃီဒီး TV ဒီးအဝဲန့ၣ် phone ဒ်န့ၣ်သ့ၣ်တဖၣ်ဘၣ်နီၤ. ဒီးနမ့ၢ်လဲၤခီဝဲဒၣ် Jarawa သ့ၣ်အိၣ်တၢ်လီၢ်န့ၣ် ဒ်မုၢ်ကတဲအသိးန့ၣ် ဒ်နၣ်ရံၣ်လၢတၢ်ပာ်ပနီၣ်ဝဲဒၣ်အသိးန့ၣ် သိလ့ၣ်ကီၢ်ခိၣ်ဒဲးန့ၣ် ဟးထီၣ်ဝဲဒၣ် 66 န့ၣ်လီၤ. ဒီးတၢ်ဘျၢအိၣ်ဝဲဒၣ်နီၤ, ပလၢဒီးသိလ့ၣ်န့ၣ် ပတုာ်တန့ၢ်ဘၣ်နီၤ, ပတုာ်လၢတၢ်လီၢ်တၢ်ကျဲလၢ Jarawa တၢ်လီၢ်န့ၣ်တန့ၢ်ဘၣ်, မ့ၢ်ဝံၤန့ၣ် လဲၤနုာ်လီၤလၢအဝဲသ့ၣ်တၢ်လီၢ်န့ၣ်တန့ၢ်ဘၣ်, ဒိတၢ်ဂီၤတန့ၢ်ဘၣ်နီၤ, နကထံၣ်ဘၣ်အဝဲသ့ၣ်အိၣ်လၢကျဲကပၤကွၢ်စူၣ်တၢ်နီၤ, ဒီး ဒီပုၢ်ဝဲၢ်လၢဟဲအိၣ်လၢအမဲရကၤသ့ၣ်တဖၣ်မ့ၢ်ဂ့ၤ လၢ Australia, Canada နီၤ, လၢထံဒိၣ်ကီၢ်လဲၢ် နကထံၣ်ဘၣ်ဒၣ်ကပျံၤသ့ၣ်တဖၣ်, ဒီးယတဲဖျါသု နမ့ၢ်ထံၣ်ဝဲဒၣ်ပှၤသ့ၣ်တဖၣ်န့ၣ် အလီၤဂာ်စ့ၢ်ကီးကပျံၤလၢပထံၣ်လၢ အဝဲန့ၣ်အမဲရကၤဖဲအံၤသ့ၣ်တဖၣ်လီၤ. ဒီးယထံၣ်ဝဲဒၣ်ဖိသၣ်နီၤ ကွၢ်စူၣ်ဒၣ်လၢအဝဲန့ၣ် ဟီၣ်ခိၣ်ပူၤထီၣ်သးလီၢ်ခံနီၤ, ဒီးလၢသ့ၣ်လီၢ်ခံဒီး ယကွၢ်န့ၣ်လီၤအဲၣ်သပှၢ်လီၤနီၤ, ဘၣ်ဆၣ်ဒီးပစံးလီၤ တဲတၢ်ဒီးအဝဲသ့ၣ်တသ့ဘၣ်, ဖီၣ်စုဖီၣ်ကီၢ်မးတသ့ဘၣ်, ဒ်န့ၣ်အသိးန့ၣ် နကွံာ်လီၤန့ၢ်အီၤတၢ်အီၣ်တၢ်အီစ့ၢ်ကီးတသ့ဘၣ်နီၤ, ဒီးအဂၤတမံၤန့ၣ် နတဘၣ်ပတုာ်ဝဲဒၣ်သိလ့ၣ်ဘၣ်, အဝဲသ့ၣ်ကတြီဝဲဒၣ်သိလ့ၣ်နီၤ, အဘၣ်သးဒိးသိလ့ၣ်က့နီၤ, ဘၣ်ဆၣ်ဒီးနပတုာ်သိလ့ၣ်တန့ၢ်ဘၣ် နတီဆှၢအဝဲသ့ၣ်တန့ၢ်ဘၣ်. အဝဲသ့ၣ်န့ၣ် ပဒိၣ်တဝဲန့ၣ် ပာ်လီၤဝဲဒၣ်အသိလ့ၣ်လီၤဆီဒီးဝဲဒီးအိၣ်ဝဲဒၣ်န့ၣ်လီၤ. အဝဲန့ၣ်နီၤ တၢ်သိၣ်တၢ်သီတၢ်ဘျၢသ့ၣ်တဖၣ်ဒီး နကၠီၣ်ညၣ်ဝဲဒၣ်အဝဲသ့ၣ် နမၤဝဲဒၣ်ဒ်သိး video ဒီးကၠီၣ်ညၣ် ဒ်သိးပှၤကလဲၤကွၢ်ကိးကၠီတသ့ဘၣ်နီၤ. ဘၣ်မနုၤဃိလဲၣ် ကီၤလၤသူကီၢ်ပဒိၣ်ပၢၤကီၢ်ပှၤဘၣ်မူဘၣ်ဒါမ့ၢ်သ့ၣ်ညါန့ၣ် နဘၣ်ဝဲဒၣ်တၢ်စံၣ်ညီၣ်သ့န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်သိၣ်တၢ်သီတၢ်ဘျၢလၢနကဘၣ်မၤပိာ်ထွဲဝဲဒၣ် ဖဲနလဲၤခီဃာ်ဝဲဒၣ် ကပလံၤပှၤမံၤလၢ်ထူလံၤဖိသ့ၣ်တဖၣ်အိၣ်တၢ်လီၢ်တၢ်ကျဲန့ၣ်လီၤ. ဒီးနအိၣ်ဟဲလၢထံကီၢ်ဖဲလဲၣ်ဖဲလဲၣ်ဂ့ၤသ့ၣ် နလဲၤဝဲဒၣ်လၢပှၤဒူပှၤသဝီပှၤထံပှၤကီၢ်ပှၤတၢ်လီၢ်တၢ်ကျဲဒ် နကဘၣ်မၤပိာ်ထွဲဝဲဒၣ် ပှၤတၢ်သိၣ်တၢ်သီတၢ်ဘျၢ မ့တမ့ၢ်ဘၣ်ဒီးတၢ်စံၣ်ညီၣ်ကဘၣ်နၤ, မ့တမ့ၢ်ဘၣ်ဒီး နမ့ၢ်တကနၣ်တၢ်သိၣ်တၢ်သီတၢ်ဘျၢ နမ့ၢ်လဲၤနုာ်လီၤဝဲဒၣ်လၢ ကပလံၤဒုးအံၤအတၢ်လီၢ်တၢ်ကျဲဒီးပှၤမ့ၢ်ခးသံနၤန့ၣ် nobody care နီၤ. တမ့ၢ်လၢကီၢ် India ပဒိၣ်ကလူၤစၢၤနၤတၢ်မူတၢ်ရၤဒီး တမ့ၢ်စ့ၢ်ကီးလၢအမဲရကၤပဒိၣ်သ့ၣ်မ့ၢ်ဂ့ၤန့ၣ် ကဟံးဂ့ၤဝီအဝဲသ့ၣ်ဘၣ်. ဘၣ်မနုၤဃိလဲၣ် တၢ်သိၣ်တၢ်သီတၢ်ဘျၢအိၣ်ဒီး နတဒိကနၣ်ဘၣ်ဒီး အဝဲန့ၣ်ကမ့ၢ်ဒၣ်နတၢ်ဘူၣ်အတီၢ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် အမဲရကၤ ပှၤစိာ်တၢ်သးခုကစီၣ်ဒၣ်ဝဲန့ၣ် သံဝဲဒၣ်လၢတၢ်တလူၤပိာ်မၤထွဲဝဲဒၣ် တၢ်သိၣ်တၢ်သီတၢ်ဘျၢအဃိန့ၣ် အိၣ်ဝဲဒၣ်န့ၣ်လီၤ. ဒီးတၢ်ဝဲအံၤန့ၣ် ခဲမုၢ်ဆ့ၣ်မး ယကတဲပျးသု, ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်လၢ Sentinelese သ့ၣ်တဖၣ်အဂ့ၢ်အကျိၤတစဲး, ဒီး Sentinelese န့ၣ် မ့ၢ်စ့ၢ်ကီးဝဲဒၣ်ကပလံၤတဒူၣ် ဘၣ်ဆၣ်ဒီးအဝဲသ့ၣ်အိၣ်ဝဲဒၣ်တၢ်လီၢ်တၢ်ကျဲန့ၣ် မ့ၢ်ဝဲဒၣ် North Sentinelese ဘၣ်ဆၣ်ဒီးနမ့ၢ်ကွၢ်ဒၣ်လၢဟီၣ်ခိၣ်ဂီၤန့ၣ် ကအိၣ်ဝဲဒၣ်လၢ Andaman ကလံၤထံးတကပၤန့ၣ်, ဒီးပှၤတဒူၣ်အံၤန့ၣ် အဝဲသ့ၣ်န့ၣ်နီၤ အဝဲသ့ၣ်န့ၣ် လီၤပျံၤဒိၣ်န့ၢ်ဒံးဝဲဒၣ်လၢ Jarawa သ့ၣ်တစဲးဒံး, ဒီးအဝဲသ့ၣ်အနီၣ်ဂံၢ်အိၣ်စှၤစ့ၢ်ကီးနီၤ, ဒီးအဝဲသ့ၣ်တဖၣ်န့ၣ်နီၤ တမ့ၢ်ဒၣ်ပှၤသ့ၣ်တဖၣ်လၢအ contact ဝဲဒၣ်ဒီး outside world ဘၣ်, စံးတၢ်န့ၣ် တမ့ၢ်ဝဲဒၣ်လၢ အဘၣ်ဒံးဘၣ်ဒွးဒီးပှၤမုၢ်ဆ့ၣ်မုၢ်ဂီၤညီနုၢ်ဒ်သိးပဝဲသ့ၣ်တဖၣ်ဘၣ်နီၤ. အဃိသတးန့ၣ် တမံၤလၢပကဘၣ်သ့ၣ်ညါန့ၣ် ပှၤသ့ၣ်တဖၣ်အံၤန့ၣ် အဂံၢ်တြီဆၢန့ၣ်တဂ့ၤဘၣ်, စံးတၢ်န့ၣ်နီၤ ပဝဲသ့ၣ်တဖၣ်န့ၣ် ပအိၣ်ဝဲဒၣ်ဒီးတၢ်ဆူးတၢ်ဆါတၢ်ဟူးတၢ်ဃးအကလုာ်ကလုာ်, ဒီးပှၤသ့ၣ်တဖၣ်အံၤန့ၣ် နမ့ၢ်လဲၤဘၣ်ဒံးဘၣ်ဒွးန့ၣ် တၢ်ဆူးတၢ်ဆါဘၣ်ကူဘၣ်ဂာ်ညီ, ဒီးခီဖျိလၢအဝဲသ့ၣ်မးဒံး တတူၢ်ညီနုၢ်ဝဲဒၣ်တၢ်ဆူးတၢ်ဆါဃာ်တၢ်ကလုာ်ကလုာ်ဒ်ပဝဲပှၤအသိးန့ၣ် အသံဝဲဒၣ်ညီညီ ဘၣ်ဆူးဘၣ်ဆါဒၣ်ညီညီ ဒီးသံဝဲဒၣ်ညီညီ. အဃိသတးန့ၣ်နီၤ ဒ်အဝဲသ့ၣ်အိၣ်ဝဲဒၣ်နီၤ စီၤစိအိၣ်လီၤဆီဒ်အကျိၤအကျဲအသိးန့ၣ် တၢ်ပာ်လီၤဆီဒ်အကျိၤအကျဲအသိး ဒ်သိးအဝဲသ့ၣ်အကလုာ်ဒဝဲသုတလီၤတူာ်ဝဲဒၣ်တဂ့ၤအဂီၢ်န့ၣ်လီၤ. ဒီးတၢ်စံးဝဲဒၣ်လၢ 1880 ဖဲန့ၣ်န့ၣ် ကလၤဝါလၢအမ့ၢ်ဒၣ် Murray Portman လၢအမ့ၢ်ဝဲဒၣ် British ပှၤဘၣ်မူဘၣ်ဒါဖးဒိၣ်တဂၤန့ၣ် အဝဲလဲၤလီၤဝဲဒၣ်လၢ အန်ဒမၣ်ကီၢ်ဖဲန့ၣ် ဒီး အဝဲတဝဲန့ၣ်နီၤ လၢအခီၣ်ထံးန့ၣ်နီၤ ဟးဃုဝဲဒၣ်နီၤ ကီၤလၤဝါသ့ၣ်ညီနုၢ်န့ၣ် ဟးဃုဟးဃးတၢ်မုာ်နီၤ, ဒီးဟးဃုဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး ထံၣ်ဝဲဒၣ်ဒဲဖိစၢၤမနုၤမတၤသ့ၣ် ထံၣ်ပှၤညီနီတဂၤဘၣ်. ဘၣ်ဆၣ်ဒီးလဲၤလဲၤလဲၤန့ၣ်နီၤ ထံၣ်ဝဲဒၣ်နီၤ ပှၤကပလံၤသ့ၣ်တဖၣ်အံၤ ဒီးကဲဝဲဒၣ်တၢ်လီၤကမၢကမၣ်ဖးဒိၣ်. ဘၣ်မနုၤဃိလဲၣ် ကပလံၤဟဲအိၣ်လၢကီၢ်မိၢ်ပှၢ်အ့ရှၢၣ်အပူၤမ့ၢ်ဧါနီၤ, ကပလံၤဘၣ်အိၣ်လၢ Africa မ့ၢ်ဧါ. အဃိသတးန့ၣ် ကီၤလၤဝါသ့ၣ်အဂီၢ်န့ၣ် ကဲထီၣ်ဝဲဒၣ် တၢ်လီၤထုးန့ၢ်သးဖးဒိၣ်. ဖဲန့ၣ်န့ၣ် အဝဲသ့ၣ်န့ၣ်နီၤ က့ၤဖီၣ်ဝဲဒၣ်ကပလံၤဆၢအံၤနီၤ, က့ၤဖီၣ်ဝဲဒၣ်တနီၤမ့ၢ်နီၤ အသးပှၢ်ဖိသၣ်သ့ၣ်မ့ၢ်ဂ့ၤနီၤ, က့ၤကၠီၣ်ဝဲဒၣ် မ့ၢ်ဝံၤန့ၣ်နီၤ အဲၣ်ဒိးမၤကွၢ်ဝဲဒၣ်မ့ၢ်နီၤ, မ့ၢ်ဝံၤန့ၣ် ဟဲဆှၢကဒါက့ၤဝဲဒၣ်နီၤ, ဟဲကၠီၣ်န့ၢ်ဝဲဒၣ်ဒီးတၢ်ဟ့ၣ်တၢ်အီၣ်တၢ်အီဘၣ်ဆၣ်ဒီး ပှၤသ့ၣ်တဖၣ်အံၤသံခီဖျိလၢမနုၤဃိလဲၣ် တၢ်ဆူးတၢ်ဆါဃၢ်သ့ၣ်တဖၣ်ဘၣ်ဝဲသ့ၣ်ဒီး အဝဲသ့ၣ်သံဝဲဒၣ်. အဃိန့ၣ်နီၤ ကပလံၤတဖၣ်အံၤန့ၣ်နီၤ စးထီၣ်လၢနံၣ်လံၤလံၤန့ၣ် အဝဲသ့ၣ်ပျံၤဝဲဒၣ်ပှၤလီၤဆီနီၤ, စံးတၢ်န့ၣ် ပှၤလၢတမ့ၢ်အဝဲသ့ၣ်ကလုာ်န့ၣ် အဝဲသ့ၣ်ပျံၤဝဲဒၣ် ဘၣ်ယိၣ်ဝဲဒၣ်လၢနီၤ တၢ်ကမၣ်အဝဲသ့ၣ်ဒ်န့ၣ် လၢတၢ်န့ၣ်အဃိန့ၣ် အဝဲသ့ၣ်ဒီသဒၢဝဲဒၣ်ဒီးတၢ်ဆံးဒၣ်အဝဲသ့ၣ်န့ၣ်နီၤ အိၣ်ဝဲဒၣ်ဒီးချံဒီးပျၢ်လၢအိၣ်ဒီးတၢ်စုၣ်နီၤ, ဒီးအဝဲသ့ၣ်န့ၣ်နီၤ ညီနုၢ်န့ၣ် ဟါမၢ်အီၣ်ဝဲဒၣ်ညၣ်လၢပီၣ်လဲၣ်ထံဖုၣ်တၢ်လီၢ်မ့ၢ်ဂ့ၤ, ဒီးအဝဲသ့ၣ်တ့ဝဲဒၣ် ချံဖိနီၤ, ချံဖိန့ၣ် ဖးထီဆံးဆံးဖိညါန့ၣ် တ့ဒၣ်ချံသ့ၣ်ဒီး ဟးခးအီၣ်ဝဲဒၣ်တၢ်မံၤလၢ်ထီၣ်မံၤညၣ်နီၤ, ဒီးအဝဲန့ၣ် ထိၣ်အသ့ၣ်နီၤ တၢ်ကလုာ်ကလုာ် တၢ်မံၤလၢ်ကလုာ်ကလုာ်ဒီး အဝဲသ့ၣ်အီၣ်တၢ်သ့ၣ်တဖၣ်န့ၣ်ဒီး တၢ်သူတၢ်သၣ်သ့ၣ်တဖၣ်န့ၣ်နီၤ အဝဲသ့ၣ်အိၣ်ဝဲဒၣ်ဒ်အကျိၤအကျဲလီၤ. ဒီးအဆိကတၢၢ်တဘျီန့ၣ် လၢ 1991 ဖဲန့ၣ်န့ၣ် doctor မုၣ်တဂၤနီၤ, doctor မုၣ်တဂၤလၢကီၢ်လၤသူကီၢ်တဝဲနီၤ, လၢ January 4 သီ 1991 ဖဲန့ၣ်န့ၣ် အဝဲတဝဲန့ၣ်မ့ၢ်ဝဲဒၣ် anthropologist နီၤ, ပှၤဃုသ့ၣ်ညါဝဲဒၣ်ကလုာ်ဒူၣ်အဂ့ၢ်ဒီး အဝဲလဲၤဝဲဒၣ်လၢ Andaman ဖဲန့ၣ်ဒီး လဲၤဘၣ်လဲၤဃုဝဲဒၣ်နီၤ, ပှၤတဒူၣ်အံၤ လဲၤဝဲဒၣ်လၢ Sentinelese သ့ၣ်တဖၣ်အိၣ်ဖဲန့ၣ်န့ၣ်နီၤ, မ့ၢ်ဝဲဒၣ်အဆိကတၢၢ်တဘျီ, အဆိကတၢၢ်တဘျီလၢ အဝဲထံၣ်ဘၣ်ဝဲဒၣ် Sentinelese သ့ၣ်တဖၣ်အံၤဒီး Sentinelese သ့ၣ်တဖၣ်အံၤန့ၣ်နီၤ အထံၣ်ဒၣ်ပှၤဟဲနီၤ, ဒီးညီနုၢ်န့ၣ်တၢ်ပာ်စီၤစိဝဲဒၣ် ချံသ့ၣ်ကဘီသ့ၣ်လၢပှၤလဲၤဒိလီၤ. အဝဲသ့ၣ်မ့ၢ်ထံၣ်န့ၣ် ကခးကၠိလီၤဝဲဒၣ်လီၤ. မ့ၢ်တတူၢ်လိာ်ဝဲန့ၣ် ခးကၠိလီၤဝဲဒၣ်လၢချံအပျၢ် ဒီး Doctor Mahumalla လၢအမ့ၢ်ဝဲဒၣ်ကီၢ်လၤသူမုၣ်တဂၤ ဒီးဝဲန့ၣ်လၢ 1991 ဖဲန့ၣ် အဝဲလဲၤဝဲဒၣ်လၢ Sentinelese သ့ၣ်တဖၣ်အိၣ်တၢ်လီၢ်ကိးလၢတၢ်ဃုသ့ၣ်ညါအဂီၢ်ဒီး ဖဲန့ၣ်န့ၣ် အဝဲသ့ၣ်ပာ်စီၤစိဝဲဒၣ်အကဘီဖိတစဲး ခီဖျိလၢနီၤ နလဲၤဘူးဝဲဒၣ်တဘူၣ်ဘၣ် ပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤလၢအလီၤပျံၤနီၤ လၢတၢ်ဒီသဒၢလီၤဝဲဒၣ်အလီၢ်အကျဲ တၢ်အိၣ်တၢ်ဆိးလီၢ်အဂီၢ် ဒီးဒီသဒၢလီၤအသးအဂီၢ် အဃိသတးန့ၣ်နီၤ အဝဲသ့ၣ်မ့ၢ်တတူၢ်လိာ်ဘၣ်န့ၣ် ကခးကၠိလီၤဝဲဒၣ်လၢချံအပျၢ်ဧိၤလီၤ. ဘၣ်ဆၣ်ဒီးတုၤမ့ၢ်လၢ ကပလံၤဘ့ၣ်ဆ့ဒၢသ့ၣ်တဖၣ်န့ၣ် ထံၣ်ဝဲဒၣ်လၢနီၤ ပှၤဟဲအကျါန့ၣ် ပာ်ဒီးပှၤပိာ်မုၣ်န့ၣ်လီၤဂာ်လၢအဝဲသ့ၣ်သ့ၣ်ညါဝဲဒၣ်လၢ တၢ်ဝဲအံၤန့ၣ်မ့ၢ်ဒၣ်တၢ်ပနီၣ်လၢပှၤသ့ၣ်တဖၣ်အံၤ တမ့ၢ်လၢကဟဲဃုမၤဆူးမၤဆါပှၤဘၣ်ဒီးတူၢ်လိာ်ဝဲဒၣ် တၢ်ဟဲတဘျီညါအံၤ ဒီး doctor မုၣ်ဝဲအံၤန့ၣ် လဲၤစိာ်ဝဲဒၣ် ဃိးသၣ်မ့ၢ်ဂ့ၤ တကွံသၣ်မ့ၢ်ဂ့ၤဒီး တၢ်သူတၢ်သၣ်သ့ၣ်တဖၣ် ဒ်တၢ်ဟ့ၣ်အသိးလၢပှၤသ့ၣ်တဖၣ်အံၤအဂီၢ်န့ၣ်လီၤ. ဒီးအဝဲလဲၤဟံးစုကွၢ်မဲာ်ဒီးမၤလိဝဲဒၣ်ပှၤသ့ၣ်တဖၣ်အံၤနီၤ ဒီးအါတက့ၢ်န့ၣ်နီၤ ကွၢ်စီၤစိဝဲဒၣ်ဒ်န့ၣ်လီၤ. ဒီးမၤကွၢ်ဝဲဒၣ်တၢ်ဆူးတၢ်ဆါသ့ၣ်မ့ၢ်ဂ့ၤဒ်န့ၣ်သ့ၣ်အိၣ်စ့ၢ်ကီးဝဲဒၣ်, ဒီးအဝဲတဲဝဲဒၣ်နီၤ နမ့ၢ်ကွၢ်ဝဲဒၣ်ကလုာ်ဒူၣ်ကပလံၤနီၤ ဘ့ၣ်ဆ့ဒၢလၢပကိးဝဲဒၣ်ပှၤမံၤလၢ်ဝဲအံၤန့ၣ် အတအိၣ်ဝဲဒၣ်ဒီး computer, phone, technology ဒ်သိးပဝဲသ့ၣ်တဖၣ်ဘၣ်, တအိၣ်ဝဲဒၣ်ဒီးဟံၣ်ဒူၣ်ကျိၤသွါသိလ့ၣ်ဒ်သိးပဝဲသ့ၣ်တဖၣ်ဘၣ်, ဘၣ်ဆၣ်ဒီးအတၢ်သကဲးပဝးသ့ၣ်တဖၣ်န့ၣ် ဂ့ၤဒိၣ်န့ၢ်ဒံးဝဲဒၣ်ပဝဲသ့ၣ်တဖၣ်စၢၤတလၢာ်ညါန့ၣ်လီၤ. Doctor မုၣ်တဲဝဲဒၣ်လၢနီၤ လၢအဝဲအတၢ်လဲၤမၤလိဝဲဒၣ်ပှၤသ့ၣ်တဖၣ်အံၤ လၢတၢ်ဆၢကတီၢ်ဖးယံာ်အပူၤန့ၣ်နီၤ ပိာ်ခွါသ့ၣ်တဖၣ်န့ၣ်နီၤ လၢကမၤပယွဲၢ်မၤတရီတပါလၢကမၤကလံၤကလီၤန့ၣ် တအိၣ်ဝဲဒၣ်နီတစဲးဘၣ်, ပာ်လံာ်ပာ်ကဲဝဲဒၣ်အီၤ, ဒီးတမၤဘၣ်ဒိဆါအီၤ တမၤဘၣ်ဒိဘၣ်ထံးအသူးသ့ၣ်လၤကပီၤသ့ၣ်နီတမံၤဘၣ်. အဃိသတးန့ၣ် ပှၤကပလံၤတဒူၣ်န့ၣ် မ့မ့ၢ်ဒၣ်ပှၤမံၤလၢ်ဘၣ်ဆၣ်ဒီး မ့ၢ်စ့ၢ်ကီးဒၣ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်ဆါသးဆါ တၢ်သ့ၣ်ညါနၢ်ပၢၢ်တမံၤ ဒီး Doctor Mahumalla တဝဲန့ၣ် လဲၤမၤလိဝဲဒၣ် Sentinelese ကပလံၤဖိသ့ၣ်တဖၣ်အဂ့ၢ်အကျိၤတလါဘျဲၣ်ဃၣ်ဃၣ်ညါ, ဘၣ်ဆၣ်ဒီးလၢခံန့ၣ် အဝဲကစဲးမၤလိဝဲဒၣ်အဂီၢ်န့ၣ် University လၢ California လၢအမဲရကၤတဝဲဟ့ၣ်အီၤမူဒါဘၣ်ဆၣ်ဒီး က ကီၢ် India ပဒိၣ်တဝဲန့ၣ် ပံးကွံာ်ဝဲဒၣ် စံးတၢ်န့ၣ် တအဲၣ်ဒိးဝဲဒၣ်လၢပှၤကလဲၤဝဲဒၣ်လၢပှၤသ့ၣ်တဖၣ်အိၣ်မ့ၢ်ဂ့ၤ ကလဲၤမၤတံာ်တာ်မ့ၢ်ဂ့ၤဒီး ဘၣ်ယိၣ်ဝဲဒၣ်လၢတၢ်ကကဲထီၣ်လၢတၢ်ဆူးတၢ်ဆါစိာ်ခီသးမ့ၢ်ဂ့ၤဒီး ဘၣ်ယိၣ်ဝဲဒၣ်လၢပှၤသ့ၣ်တဖၣ်အံၤ အမျိုးကလီၤတူာ်ဘၣ်ဖုး လၢတၢ်န့ၣ်အဃိန့ၣ် India ပဒိၣ်တဝဲန့ၣ် ပတုာ်ကွံာ်ဝဲဒၣ် တၢ်ဃုသ့ၣ်ညါတၢ်မၤလိဝဲအံၤန့ၣ်လီၤ. ဒီးဘၣ်ဃးဝဲဒၣ်လၢ Jarawa ကလုာ်ဒူၣ်စ့ၢ်ကီးန့ၣ် Doctor Mahmoud Malak စ့ၢ်ကီးန့ၣ် အဝဲတဝဲ လဲၤဒီးမၤလိဘၣ်ဝဲဒၣ်ပှၤသ့ၣ်တဖၣ်အဂ့ၢ်ဒီး လဲၤအိၣ်ဘၣ်ဝဲဒၣ်လၢအကျါစ့ၢ်ကီးန့ၣ်လီၤ. ဒီးတၢ်စံးဝဲဒၣ်ဖဲလၢအဝဲလဲၤဝဲန့ၣ်နီၤ အခီၣ်ထံးန့ၣ် အဝဲသ့ၣ်ပျံၤစ့ၢ်ကီးဝဲဒၣ် ဒ်ညီနုၢ်အသိးန့ၣ် ပျံၤဝဲဒၣ်တၢ်ကခးလီၤအဝဲသ့ၣ်လၢချံၣ်ဧိၤပျၢ်ဧိၤ ဒီးအိၣ်စီၤစိဝဲဒၣ် ဖဲန့ၣ်န့ၣ်နီၤ ပှၤ Jarawa ပိာ်ခွါ ဘ့ၣ်ဆဒၢ သ့ၣ်တဖၣ်ဟဲထီၣ်ဝဲဒၣ်လၢအဝဲသ့ၣ်အချံပူၤဒီး ကွၢ်အဝဲသ့ၣ်နီၤ ကွၢ်ထံအခိၣ်ခီၣ်အဆူၣ်ဒ်သိးပှၤမံၤလၢ်ညီနုၢ်အသိးဒီး ဖဲန့ၣ်န့ၣ်နီၤ အပိာ်မုၣ်သ့ၣ်တဖၣ်ထံၣ်ဝဲဒၣ်အီၤ ထံၣ်ဒၣ်ပှၤပိာ်မုၣ်အီၤန့ၣ် အဝဲသ့ၣ်ပိာ်မုၣ်သ့ၣ်တဖၣ်ဟဲထီၣ်ဝဲဒၣ်လၢချံ ဟဲထီၣ်ဝဲဒီးလဲၤဆ့ၣ်နီၤဝဲဒၣ်လၢအခီၣ်ထံး ဒီးဖဲန့ၣ်န့ၣ် Doctor Mahmoud Malak တဝဲန့ၣ် အဝဲဖီၣ်ဃုာ်ဃာ်ဝဲဒၣ်နီၤ ဟံးစကွၢ်မဲာ်ခီဖျိလၢတၢ်ဖီၣ်ဃုာ် ဖဲန့ၣ်န့ၣ် တဲဒၣ်ပိာ်မုၣ်သ့ၣ်တဖၣ်န့ၣ်နီၤ တဲပျးဝဲဒၣ်ပိာ်ခွါသ့ၣ်တဖၣ်နီၤ ဝဲန့ၣ် ကပလံၤပိာ်ခွါသ့ၣ်တဖၣ်လၢ ပှၤသ့ၣ်တဖၣ်န့ၣ် ပတူၢ်လိာ်အီၤသ့ အတဟဲမၤဆူးမၤဆါပှၤဘၣ်. ဖဲန့ၣ်န့ၣ် အဝဲမၢဝဲဒၣ်လၢနီၤ Doctor Mahmoud Malak ဒီးအ research အဖွဲ့တဝဲကလဲၤဝဲဒၣ်လၢအဝဲသ့ၣ်အိၣ်တၢ်လီၢ်နီၤ ဒီးဒ်သိးလၢကပာ်ဖျါထီၣ်ဝဲဒၣ်လၢတၢ်တူၢ်လိာ်မုာ်ခီၣ်ဆၢန့ၣ် ဆၢထီၣ်န့ၢ်ဝဲဒၣ်အခိၣ်လၢတၢ်ဘံဂီၤ တၢ်ကံးညာ်ဂီၤ ဒီးဟ့ၣ်ဝဲဒၣ်တၢ်ဘံဝဲဒၣ်စု ဒီးတကးဒံးဘၣ်န့ၣ်နီၤ ဂဲၤကလ့ၣ်ဝဲဒၣ်လၢအခီၣ်ထံးလၢကပျးဝဲဒၣ်ဒ်သိးလၢအီၤတမ့ၢ်ဝဲဒၣ်လၢအဝဲသ့ၣ်ကမၤဆါဝဲဒၣ် ပှၤလၢအဟဲသ့ၣ်တဖၣ်အံၤဘၣ်နီၤ. ဒီး Doctor Mahmoud Malak တဝဲန့ၣ်နီၤ အဝဲလဲၤအိၣ်ဝဲဒၣ်နီၤ လဲၤကွၢ်ထွဲဝဲဒၣ်အဖိသ့ၣ် လဲၤဂဲၤလိာ်ကွဲစၢၤဝဲအဖိဧါနီၤ လဲၤမၤစၢၤဝဲဒၣ်ဒ်သိး ပိာ်မုၣ်သ့ၣ်တဖၣ်တၢ်မၤနီၤ အဝဲသ့ၣ်အိၣ်လၢဒဲဖိစၢၢ်ဒ်န့ၣ်နီၤ လၢပှၢ်ပူၤ ဒီးတဘျီတခီၣ်န့ၣ် ပှၤသ့ၣ်တဖၣ်ခိးခါတၢ်ဒီး ဘၣ်ဒိဘၣ်ထံး အဝဲဖၢနုာ်ဝဲကသံၣ်အမၤဘျါဝဲအဒ်န့ၣ်သ့ၣ်တဖၣ်န့ၣ်နီၤ ဘၣ်ဆၣ်ဒီး လၢခံတဝဲန့ၣ် အဝဲစဲးမၤဝဲဒၣ် research ဝဲတချုးဘၣ် ခီဖျိလၢအဝဲအမိၢ်အပၢ်ဒီးအဒီပုၢ်ဝဲၢ် အမိၢ်တဝဲဒီးအပၢ်တဝဲန့ၣ် သးပှၢ်ထီၣ်ဒီးဆိးက့ၤဒီးအဝဲဘၣ်ကွၢ်ထွဲဝဲဒၣ်အဃိ ဒီးပှၤထူလံၤဖိ ဆူညါတဒူၣ်လၢတၢ်ကိးဝဲဒၣ်အမံၤလၢ Ongkis ဒီးဝဲလၢအအိၣ်ဝဲဒၣ်လၢ Nicobar ကီၢ်အဖီခိၣ်န့ၣ် ပှၤသ့ၣ်တဖၣ်စ့ၢ်ကီးန့ၣ် မ့ၢ်စ့ၢ်ကီးဒၣ်ပှၤထူလံၤဖိဖဲန့ၣ်သ့ၣ်တဖၣ် ဒီးဖဲယလဲၤဟးဝဲဒၣ်လၢပှၤကညီဒူသဝီအဆၢကတီၢ်န့ၣ် တၢ်တဲပျးဝဲဒၣ်ယၤလၢနီၤ Ongkis သ့ၣ်တဖၣ်န့ၣ် အဝဲသ့ၣ်ကိးဝဲဒၣ်လၢ Ong Chon Tha နီၤ Ong န့ၣ်မ့ၢ်ဒၣ်ဃိးသၣ်မ့ၢ်ဧါလၢပယီၤကျိာ်န့ၣ် Ong သ့န့ၣ် ဃိးသၣ်နီၤ ပှၤကညီကျိာ်န့ၣ် အဃိသတးန့ၣ် ကိးဝဲဒၣ်ပှၤသ့ၣ်တဖၣ်လၢ Ong Chon Tha ဒီးတဲဒၣ် ပှၤ Ong Chon Tha သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤဖးဒိၣ်ဖးထီ ဒီးပှၤသ့ၣ်တဖၣ်အံၤဒိၣ်ဒိၣ်မးဒီး မ့ၢ်ကဲဃဲ ယကွၢ်ဝဲဒၣ်အဂီၤန့ၣ် ပှၤသ့ၣ်တဖၣ်န့ၣ် မ့ၢ်ပှၤဖးဒိၣ်ဖးတၢ် စုဒိၣ်ခီၣ်သွးဒ်သိး ကပလံၤတကလုာ် ဒီး တဲဝဲဒၣ်လၢပှၤသ့ၣ်တဖၣ်န့ၣ် အါတက့ၢ်န့ၣ် အဝဲသ့ၣ်အီၣ်ဝဲဒၣ်ဃိးသၣ်နီၤ အီၣ်ဝဲဒၣ်ဃိးသၣ် ဒ်သိးပအီၣ်မ့ၤအသိးနီၤ စံးတၢ်န့ၣ် မ့ၢ်ဝဲဒၣ်တၢ်အီၣ်မုၢ်ပှၢ်အဃိသ့ၣ် တၢ်ကိးဝဲဒၣ်လၢ Ong Chon Tha န့ၣ်လီၤ. ဒီးယထံၣ်ဝဲဒၣ်လၢကလီၤဝါတၢ်ကွဲးန့ၣ် အဝဲသ့ၣ်ကိးဝဲဒၣ်လၢ Ongkis နီၤ ဘၣ်သ့ၣ်သ့ၣ်မ့ၢ်ဝဲဒၣ် Ong Chon Tha ဒီးအကွဲးထီၣ်ခိးဝဲဧါန့ၣ် ပတဲတဘၣ်ဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ် Andaman ဒီး Nicobar Islands ကီၢ်သ့ၣ်တဖၣ်နီၤ ကဲဒၣ်ကီၢ်အဆံၣ်ဖိလီၤပြဲၣ်အိၣ်စ့ၢ်ကီးနီၤ. ဘၣ်မနုၤဃိ နမ့ၢ်ဟးထီၣ်ဝဲဒၣ်လၢ Port Blair ဒီးနကလဲၤဒၣ်လၢပှၤကညီသဝီန့ၣ် နဘၣ်ခီစ့ၢ်ကီးဝဲဒၣ်ကီၢ်အဆၢဒီးထံတဲာ်လၢနဘၣ်ခီဃီၤဒၣ်ပီၣ်လဲၣ်တစဲးဖိဒ်န့ၣ်မ့ၢ်နီၤ. အဃိသတးန့ၣ် ကီၢ်ဖဲအံၤဖီခိၣ်န့ၣ်နီၤ တၢ်လၢအလီၤထုးန့ၢ်သူၣ်ထုးန့ၢ်သးန့ၣ် အိၣ်ဝဲဒၣ်အကလုာ်ကလုာ် တမ့ၢ်ထဲလီၤလၢန့ဆၢၣ်တၢ်ဃံတၢ်လၤဘၣ် ပှၤလၢအအိၣ်ဖဲန့ၣ်သ့ၣ်တဖၣ်စ့ၢ်ကီးန့ၣ်နီၤ မ့ၢ်ဝဲဒၣ်တၢ်လီၤထုးန့ၢ်သူၣ်ထုးန့ၢ်သးဒိၣ်မးလၢပှၤသ့ၣ်တဖၣ်အံၤအဂ့ၢ်အကျိၤန့ၣ်နီၤ မ့ၢ်ဝဲဒၣ်တၢ်သ့ၣ်တဖၣ်လၢ ပတနၢ်ဟူဘူးဒီးမ့ၢ်ဝဲဒၣ်တၢ်သ့ၣ်တဖၣ်လၢအလီၤသူၣ်ပိၢ်သးဝး ဒီးလီၤဆီဒၣ်တၢ်ကပလံၤသ့ၣ်တဖၣ်အိၣ်ဝဲဒၣ်လၢကီၢ်ဝဲအံၤဖီခိၣ်န့ၣ် အါစုအါဘျီယဆိကမိၣ်ဝဲဒၣ် မ့ၢ်ကီၢ်တဘ့ၣ်န့ၣ် ကဲဝဲဒၣ်ဟီၣ်ခိၣ်ညၣ်တက့ၢ်လၢ Africa တဝဲ လီၤဖျဲးဒီးဟဲလီၤထွံဒီးပာ်ဃုာ်ဝဲဒၣ်ဒီးကပလံၤဖိဧါနီၤ ပတသ့ၣ်ညါဘၣ်နီၤ ပတသ့ၣ်ညါဘၣ် ကပလံၤသ့ၣ်တဖၣ်အံၤ ဟဲတုၤလၢကီၢ်ဝဲအံၤအခီၣ်ထံးခီၣ်ဘိလၢကျဲဒ်လဲၣ် မ့ၢ်အဟဲဝးဝဲဒၣ်ချံ ဟဲခီဝဲဒၣ်ပီၣ်လဲၣ်ပီၣ်တြီၤသ့ၣ်တဖၣ် ပတသ့ၣ်ညါဘၣ် ဘၣ်ဆၣ်ဒီးအဝဲသ့ၣ်အိၣ်ဝဲဒၣ်လၢကီၢ်ဝဲအံၤဖီခိၣ်န့ၣ် အနံၣ် 6000 ဃၣ်ဃၣ်ညါ ဒီးလီၤကမၢကမၣ်လၢအဝဲသ့ၣ် တုၤလၢခဲအံၤဒၣ်လဲာ်န့ၣ် အိၣ်ဝဲဒၣ်ဒ်ပှၤမံၤလၢ်ဖိအသိးန့ၣ်လီၤ. ပှၤကပလံၣ်ဖိလၢအအိၣ်ဝဲဒၣ်လၢ Andaman ကီၢ်ဖီခိၣ်အဂ့ၢ်ဝဲအံၤန့ၣ် နသုဆိကမိၣ်ဒ်လဲၣ်. နဆိကမိၣ်လၢပှၤသ့ၣ်တဖၣ်အံၤအလီၤပျံၤဧါ, နဘၣ်သးထံၣ်အဝဲသ့ၣ်စ့ဧါ. နမ့ၢ်လဲၤဟးဝဲဒၣ်လၢ Andaman လၢပှၤကညီဖိအိၣ်တၢ်လီၢ်န့ၣ် နကထံၣ်ဘၣ်ဝဲဒၣ်ပှၤသ့ၣ်တဖၣ်အံၤသပှၢ်တၢၢ်လီၤန့ၣ်လီၤ. ဒီးတဘၣ်သးပ့ၤနီၣ်လူၤပိာ်မၤထွဲဒၣ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်အံၤတဂ့ၤနီၤ. နကဘၣ်ရှဲဝဲဒၣ်တၢ်ဒိတၢ်ဂီၤ, တဘၣ်ဟ့ၣ်ဒ့အီၣ်ဒ့အီတၢ်ဘၣ်, အမ့ၢ်ပတုာ်နကါနာ်က့ နတဘၣ်ပတုာ်န့ၢ်အီၤဘၣ်, တဘၣ်ဟးတီဆၢအီၤဘၣ်နီၤ. ဒီးတဘၣ်ကၠီၣ်ညၣ်အဝဲသ့ၣ်ဒ်သိးလၢပှၤကလဲၤကွၢ်ကိးမ့ၢ်ဂ့ၤ တၢ်ဒ်န့ၣ်သ့ၣ်တဖၣ်မ့ၢ်ဂ့ၤန့ၣ်ဘၣ်နီၤ. ပကဘၣ်ပာ်လုၢ်ပာ်ကဲစ့ၢ်ကီးဝဲဒၣ်အဝဲသ့ၣ်အတၢ်ဆဲးတၢ်လၤအတၢ်လုၢ်တၢ်လၤန့ၣ်လီၤ. ဖဲလၢယဖိသၣ်ခါန့ၣ်ယါ ယနၢ်ဟူဘူးဝဲဒၣ် ပှၤသးဝံၣ်ဝဲဒၣ်တၢ်သးဝံၣ်နီၤ, သးဝံၣ်ဝဲဒၣ်ဒ်လဲၣ် လၢပီၣ်လဲၣ်နံၤ နမ့ၢ်လဲၤဒီး နကထံၣ်ဘၣ်ကပလံၣ်အခံပူၤဝါ. ဒီးယဆိကမိၣ် ကပလံၣ်အညၣ်သူဒီးအခံပူၤဝါလၢကျဲဒ်လဲၣ်. ဘၣ်ဆၣ်ဒီးယနၢ်ပၢၢ်လံနီၤ, ဘၣ်မနုၤအဃိလဲၣ်, တမ့ၢ်ဝဲဒၣ်လၢအခံတဘ့ၣ်န့ၣ်ဝါဘၣ်နီၤ, ခီဖျိလၢအဝဲသ့ၣ်တကူတၢ်နီတမံၤဘၣ်ဒီး အဖျါပြၢကလးကၢန့ၣ်မ့ၢ်နီၤ. အဃိသတးန့ၣ် နမ့ၢ်လဲၤလၢပီၣ်လဲၣ်နံၤန့ၣ် နကထံၣ်ဘၣ်ဒၣ်ကပလံၣ်အခံပူၤဝါ. ပအိၣ်လၢအမဲရကၤစ့ၢ်ကီးန့ၣ် ပထံၣ်ဘၣ်စ့ၢ်ကီး ကပလံၣ်အခံပူၤဝါလၢပီၣ်လဲၣ်နံၤန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် သုဒိကနၣ်မ့ၢ်မုာ်န့ၣ် သုကဟ့ၣ်ယၤ thumbs up, ကွဲးလီၤ comment ဒီး subscribe ပာ်ဝဲဒၣ်လၢ YouTube channel ဖီလာ်. ခဲမုၢ်ဆ့ၣ်န့ၣ် ယကတဲပျးသု အမဲရကၤ missionary လၢကပလံၣ်လၢ Andaman ကီၢ်လၢအဝဲန့ၣ်မၤသံဝဲဒၣ်အီၤအဂ့ၢ်အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးန့ၣ်တက့ၢ်. တၢ်ဘျုးကိးဂၤဒဲးလီၤ.